ဂ့ၤခဲလၢာ်လီၤ. အဆိန့ၣ် အဆိကတၢၢ်န့ၣ် စံးဘျုးက့ၤ ကစၢ်ယွၤအဘျုးဖးဒိၣ်မးလီၤ. မ့ၢ်ဂ့ၢ်ဒ်လဲၣ်န့ၣ် လၢတၢ်တဆိကမိၣ် တၢ်ပာ်သူၣ်ပာ်သးအပူၤန့ၣ် ယဟဲဂဲၤဆၢထၢၣ်ဘၣ်လၢတၢ်လီၢ်တတီၤအံၤနီၤ. အဝဲန့ၣ် မ့ၢ်လၢ ဘၣ်မနုၤယတဲဒ်န့ၣ်လဲၣ်န့ၣ် အနီၢ်ကီၢ်န့ၣ် တနွံညါအံၤန့ၣ် ယအိၣ်ဒီးတၢ်ရဲၣ်တၢ်ကျဲၤလၢ လံာ်မၤဟါကၢၣ် 18 သီန့ၣ် ယကဟဲလီၤဆူတီအူ, မ့ၢ်လၢ ယဘၣ်လဲၤဝဲဒၣ်ဆူကီၢ်တီအူကဲကဲကဲဘါအရူ လၢတၢ်ဖံးတၢ်မၤတခါလၢ မုၢ်ဃုနံၤတနံၤညါအံၤအဂီၢ်မ့ၢ်နီၤ. ယဆိကမိၣ်လၢလံာ်မၤဟါကၢၣ် ယမ့ၢ်ဟဲတုၤဆိန့ၣ် ယကလဲၤဆိလၢအဝဲသ့ၣ်အရူဒီး ယကမၤတၢ်ဖံးတၢ်မၤတနီၤ မ့ၢ်တဝံၤန့ၣ် ယကခီဆူမုၢ်ဃုနံၤဒီတနံၤမ့ၢ်နီၤ. ဘၣ်မနုၤလဲၣ်န့ၣ် တၢ်ဖံးတၢ်မၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်လၢယအဲၣ်ဒိးမၤဝံၤက့ၤ အဝဲသ့ၣ်ရူညါန့ၣ်အိၣ်မး. ဘၣ်ဆၣ်သနာ်က့န့ၣ် လၢတၢ်တပာ်သူၣ်ပာ်သးအပူၤန့ၣ်ဒီး ဒ်ပသ့ၣ်ညါအသိးဒီး ပမိၢ် အနီၢ်ကစၢ်ဒၣ်ဝဲန့ၣ် ကစၢ်ယွၤကိးက့ၤဒီး ယဟဲတုၤဆိဘၣ်လၢမုၢ်သၢနံၤကရၢအီၤနီၤ. အဃိန့ၣ်ဒီး ထံၣ်လီၤဘၣ်သးလၢယတံၤသကိးပသရၣ်ဒိၣ်အဲၣ်လီၤလါ အဝဲန့ၣ်မ့ၢ်ဒၣ်ပထီၣ်ဖဲကၠိဒ်သိးသိး ဒီးမ့ၢ်စ့ၢ်ကီးအခဲအံၤပထံၣ်ဘၣ်လၢမ့ၢ်သရၣ် လၢဘၣ်ဃးလၢတၢ်နီၢ်သးတကပၤန့ၣ် ဘၣ်လၢအတီခိၣ်ရိၣ်မဲတၢ်မ့ၢ်နီၤ. အဝဲအံၤန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လၢ တၢ်ဖံးတၢ်မၤလၢယွၤအတၢ်ပူၤစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ယစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢ ဂီၤခီဒ်အံၤန့ၣ် ပတဂဲၤဆၢထၢၣ်ညီနုၢ် ဒီးပ ဟ့ၣ်ခီဟ့ၣ်နီၤတၢ်ဘၣ်မ့ၢ်နီၤ. ဘၣ်သ့ၣ်သ့ၣ်ပဂဲၤဆၢထၢၣ်ကအိၣ် ဘၣ်ဆၣ်ပဘါသကိးတၢ်လၢပဟံၣ်အိၣ် ဘၣ်ဆၣ်လၢ ပပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အမဲာ်ညါမ့ၢ်ဂ့ၤ, လၢဘၣ်ဃးလၢသရိာ်စိမိပူၤမ့ၢ်ဂ့ၤန့ၣ် ညီနုၢ်ပတမၤဘၣ်. မ့ၢ်လၢ မ့ၢ်အဂ့ၢ်ဒ်လဲၣ်န့ၣ် အါတက့ၢ်န့ၣ် ပှၤလၢအိၣ်လၢတၢ်အိၣ်ဖှိၣ်ပူၤန့ၣ် အဝဲသ့ၣ်ဟံးန့ၢ်တၢ်ဆၢကတီၢ် ဒီးမၤဝဲဒၣ် တဘျီဘျီန့ၣ် ပကွၢ်ဘၣ် ဒီးပဟံးန့ၢ်သးတၢ်ဂံၢ်တၢ်ဘါအိၣ်. အဃိန့ၣ်ဒီး ယဆိကမိၣ်က့ၤဒ်အံၤနီၤ, တၢ်လၢပှၤကညီ တၢ်လၢကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်အပူၤန့ၣ် ကစၢ်ယွၤသူပှၤအလီၢ်အကျဲသ့ၣ်တဖၣ်န့ၣ် တဒ်သိးလီၤအသးဘၣ်. အဝဲအံၤန့ၣ်န့ၣ် ပဘၣ်တူၢ်လိာ်လီၤ. အဃိန့ၣ် တချုးလၢယလဲၤလၢယတၢ်ကစီၣ်န့ၣ်ဒီး ယနီၢ်ကစၢ်ဒၣ်ယဲယအိၣ်ဒီးတၢ်သးဝံၣ်မီထိၣ်တခါ လၢမ့ၢ် ဒ်သိးပသးလီၤဘှံးလီၤတီၤဧါ မ့တမ့ၢ်န့ၣ် ပသးဘၣ်ယိၣ်ဘၣ်ဘီတၢ် မ့တမ့ၢ်န့ၣ် ပသးမ့ၢ်ကဒံကဒါန့ၣ် တၢ်သးဝံၣ်ဖိတယုၢ်လၢ ထီဘိန့ၣ်ဟဲနုာ်လီၤလၢယခိၣ်နူာ်ညါအီၤန့ၣ် မ့ၢ်ဝဲဒၣ် ထါသးဝံၣ် 129 ဘၣ်နီၤ, 129 လၢအမ့ၢ်ယ့ၣ်ၡူးမ့ၢ်တၢ်ခဲလၢာ်ယဂီၢ်နီၤ, Jesus is all the world to me ဘၣ်နီၤ. ဒီးယကွၢ်က့ၤလံာ်မဲာ်ဖျၢၣ်ဖိသ့ၣ်တဖၣ်စ့ၢ်ကီးန့ၣ် ဘၣ်သူၣ်ဘၣ်သးယၤဒိၣ်မးနီၤ. အဝဲန့ၣ်န့ၣ် ဖဲယမ့ၢ်တူၢ်ယဖိသ့ၣ်တဖၣ်စ့ၢ်ကီးန့ၣ် ယတဲအဝဲသ့ၣ်လၢတၢ်လၢပတၢ်အိၣ်မူပူၤန့ၣ် အကါဒိၣ်ကတၢၢ်န့ၣ်မ့ၢ်ဒၣ် ပတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. တၢ်လၢနတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်မ့ၢ်ကဒံကဒါအဃိသတးန့ၣ် နလဲၤတၢ်ဆူမဲာ်ညါန့ၣ် ဘျီအသးလီၤ. အဃိန့ၣ်ဒီးယတူၢ်ယဖိထီဘိလီၤ. ပမ့ၢ်သ့ၣ်ညါကစၢ်ခရံာ်နီၢ်နီၢ်လၢပတၢ်အိၣ်မူပူၤအဃိသတးန့ၣ်ဒီး ပပဲာ်ဖးနီၤဖးတၢ်ဂ့ၤတၢ်အၢဘၣ်နီၤ. အဃိန့ၣ် အခဲအံၤပထံၣ်ဘၣ်လၢဆၢကတီၢ်အအၢအသီ, ဆၢကတီၢ်လၢအထီၣ်ဘး, ဆၢကတီၢ်လၢပတသ့ၣ်ညါတၢ်ကီတၢ်ခဲပအိၣ်ဘၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် ပသးဟးဂီၤဘၣ်သ့ၣ်သ့ၣ်ကသ့လီၤ. ယဲန့ၣ် ယအိၣ်ဘၣ်လၢကီၢ်ပယီၤတဘ့ၣ်န့ၣ် ယတဆိကမိၣ်ဘူးနီတဘျီလၢ ယဟဲအိၣ်ဖျဲၣ်ဘၣ်လၢကီၢ်ပယီၤဝဲအံၤန့ၣ်ဘၣ်, ဘၣ်မနုၤအဃိသတးလဲၣ်န့ၣ် ယတသံကွၢ်ကစၢ်ယွၤဘၣ်. ဘၣ်မနုၤလဲၣ်န့ၣ် ယအဲၣ်ယထံကီၢ်ဝဲအံၤ, တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယအဲၣ်ယထံကီၢ်ဝဲအံၤ, ယမ့ၢ်လဲၤဘၣ်ဆူထံဂၤကီၢ်ဂၤ မ့ၢ်ယံာ်လီၤန့ၣ် ယသ့ၣ်နီၣ်ယထံကီၢ်နီၤ. ဘၣ်မနုၤလဲၣ်န့ၣ် တၢ်အိၣ်သး ပသ့ၣ်ညါပကတိၤလီၤသကိးဘၣ်ပသး language သ့ၣ်တဖၣ်န့ၣ် ဒ်သိးသိးလီၤ. ဒ်န့ၣ်အသိးန့ၣ် တၢ်အီၣ်တၢ်အီစ့ၢ်ဘၣ်လီၤဘၣ်စး, ပတံၤသကိးသ့ၣ်တဖၣ်အါမးလၢပလဲၤသကိးဘၣ်တၢ်. ဘၣ်ဆၣ်နမ့ၢ်လဲၤဘၣ်ဆူထံဂၤကီၢ်ဂၤန့ၣ် ဘၣ်သ့ၣ်သ့ၣ်နကအိၣ်ဒၣ်နဘၢၣ်ကဝီၤဖိလၢနသ့ၣ်ညါနတံၤသကိးတနီၤလီၤ. အဃိန့ၣ်ဒီး အဝဲန့ၣ် အဃိသတးန့ၣ် မုၢ်ကယတဲဘၣ်နီၤ, ပထံကီၢ်အံၤန့ၣ် တနီၤနီၤယထံၣ်ဘၣ်တံၤသကိးတနီၤန့ၣ် တဲဝဲဒၣ် နဖိဒၣ်န့ၣ် တဘၣ်ပာ်ဖဲအံၤဒ် လဲၤရှဲဆူမတၤမတၤ, အဝဲန့ၣ်တဘၣ်သးဘၣ်. ဒ်သိးယဝဲၢ်မုၣ်အိၣ်တဂၤဘၣ်နီၤ, ယဝဲၢ်မုၣ် အဝဲန့ၣ်န့ၣ် အလၢ 18 နံၣ်န့ၣ် အဝဲထီၣ်လီၤဆူထံဂၤကီၢ်ဂၤဒီး အဝဲဟးလီၤ. အဝဲဟးဝဲဒၣ် အဝဲန့ၣ် မ့ၢ်တဲကီၢ်ပယီၤအဂ့ၢ်န့ၣ် အဝဲသ့တဲလၢ negative တခီလီၤ. ယဲန့ၣ်ယတူၢ်လိာ်တသ့ဘၣ်. ဘၣ်မနုၤလဲၣ်န့ၣ် ယအဲၣ်ယထံကီၢ်လၢကစၢ်ယွၤဟ့ၣ်သါဘၣ်နီၤ. အဃိသတးန့ၣ်ဒီး တၢ်ကီတၢ်ခဲအိၣ်ထဲလဲၣ်ဂ့ၤထဲလဲၣ်ဂ့ၤန့ၣ် ပဘၣ်သ့ၣ်ညါ ပဘၣ်တူၢ်လိာ် ပဘၣ်လဲၤတၢ်လီၤ. အဃိသတးန့ၣ် တၢ်သးဝံၣ်ဖိတယုၢ်လၢမုၢ်ကၢၢ်ယတဲန့ၣ် ယ့ၣ်ၡူးမ့ၢ်တၢ်ခဲလၢာ်လၢယဂီၢ်န့ၣ် တၢ်မူမ့ၢ်ဂ့ၤ တၢ်သးခု အဝဲန့ၣ်မ့ၢ်ယဂံၢ်ယဘါလၢယဂီၢ်လီၤ. အဝဲန့ၣ်ဖဲကစၢ်ယ့ၣ်ၡူးခရံာ်မ့ၢ်အိၣ်လၢ ပသိးပကျါန့ၣ်ဒီး အဝဲအံၤန့ၣ်န့ၣ် တၢ်သူၣ်အူသးအူသ့ၣ်တဖၣ်မ့ၢ်အိၣ်ဒၣ်ကယဲၢ်န့ၣ် ပသးခုသ့လီၤ. အဝဲအံၤန့ၣ်န့ၣ် မ့ၢ်အဂ့ၢ်ဒ်လဲၣ်န့ၣ် အဝဲမ့ၢ်တံၤသကိးထီဘိလၢပဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် ကစၢ်ယ့ၣ်ၡူးခရံာ်မ့ၢ်တၢ်ခဲလၢာ်လၢယဂီၢ် အဝဲန့ၣ်န့ၣ် ကမ့ၢ်ဝဲဒၣ် ဖဲယဘၣ်တၢ်မၤကွၢ် အဝဲန့ၣ်တၢ်မၤကွၢ်တမံၤလၢ်လၢ်န့ၣ် မ့မ့ၢ်လဲၤဆူအအိၣ်န့ၣ် အဝဲဟ့ၣ်မၤစၢၤပှၤတဘျီဘၣ်တဘျီလီၤ. အဝဲန့ၣ် ယနီၢ်ကစၢ်ဒၣ်ယတၢ်လဲၤခီဖျိဘၣ်နီၤ အဝဲန့ၣ် ဘၣ်ဃးလၢယတၢ်ဖံးတၢ်မၤ ယတၢ်သ့တၢ်ဘၣ်တမ့ၢ်တၢ်လၢထီၣ်ဘးဘၣ်ဆၣ်သနာ်က့န့ၣ် ကစၢ်ယွၤသူယၤလီၤလိၢ်လီၤလးန့ၣ် အဝဲန့ၣ် ယထံၣ်ဘၣ်ခီဖျိလၢ ကစၢ်ယွၤမ့ၢ်ကစၢ်ယ့ၣ်ၡူးခရံာ်အိၣ်လၢယသးကံၢ်ပူၤအဃိသတးန့ၣ်လီၤ. ဒ်န့ၣ်အသိး အဝဲမ့ၢ်ပှၤတဂၤလၢ တၢ်ခဲလၢာ်ခဲဆ့လၢယဂီၢ် မ့ၢ်အဂ့ၢ်ဒ်လဲၣ်န့ၣ် ယကဘၣ်တီဒီးအီၤထီဘိလီၤ. အဝဲမ့ၢ်တံၤသကိးအဂ့ၤကတၢၢ်လၢယဂီၢ် အဃိသတးယညိကွံာ်အီၤတသ့ဘၣ်, ယညိကွံာ်အီၤတသ့ဘၣ်. အဝဲန့ၣ် ပမ့ၢ်ပိာ်အခံန့ၣ် ကကဲထီၣ်က့ၤတၢ်ဂံၢ်တၢ်ဘါလၢပဂီၢ်, ဒီးကမ့ၢ်တံၤသကိးလၢပဂီၢ်ကိးနံၤဒဲးစ့ၢ်ကီးန့ၣ်လီၤ. ဒီးအကတၢၢ်တဘီဖိန့ၣ် တဲဝဲဒၣ် ယ့ၣ်ၡူးမ့ၢ်တၢ်ခဲလၢာ်ယဂီၢ်, ပှၤဂၤတသးလီဘၣ်. နာ်အီၤခဲအံၤ နာ်အီၤထီဘိ တုၤလၢမုၢ်နံၤကတၢၢ်, ပအိၣ်ဒီးတံၤသကိးဒ်အံၤ မ့ၢ်တၢ်အိၣ်မူဃံလၤလၢပဂီၢ်, ဒီးတၢ်မူအထူအယိာ်သးခုလၢပဝဲတံၤသကိးလီၤ. ဖဲယနီၢ်ဆံးအခါန့ၣ် ယဖံဘၣ်နီၤ, အဝဲန့ၣ် 88 အရည်အချင်း တဘၣ်ဒံးဘၣ် ဖဲန့ၣ်အခါဘၣ်နီၤ, ဖဲန့ၣ်ယဖံန့ၣ် အဝဲသ့ၣ်တဲ အိၣ်မူဂ့ၤဂ့ၤဘၣ်ဘၣ်နီၤ, တၢ်လၢမုၢ်နံၤဒိၣ်မ့ၢ်ဘၣ်န့ၣ် သုတဘၣ်ကွၢ်ထံၣ်ဒံးဘၣ်, သုတဘၣ်ဟးဖဲလဲၣ်မးဘၣ်, သုတဘၣ်ထီၣ်သ့ၣ်ခံဘၣ်, အဝဲသ့ၣ်တိၢ်ပှၤနီၤ, ပဖံန့ၣ်ဘၣ်နီၤ တိၢ်ပှၤ, ဒီး အဝဲန့ၣ် အဝဲသ့ၣ် မ့ၢ်ဘၣ်တဲန့ၣ် အဝဲ မၤပျံၤမၤဖုးပှၤလၢ ဒ်သိးပကပာ်ကဲတၢ်ဘၣ်နီၤ, ပကဘၣ်ပာ်ကဲတၢ်အဂီၢ်လၢတၢ်ဘူၣ်တၢ်ဘါတကပၤန့ၣ်, အဝဲတဲပှၤ သုမ့ၢ်မၤဒ်အံၤန့ၣ် ခဲကဲဘီ မုၢ်နံၤခံကတၢၢ် ကစၢ်ယ့ၣ်ၡူးခရံာ်ကဟဲလီၤနီၤ, မ့ၢ်ဟဲအဃိသတးန့ၣ်ဘီ ဒ်အံၤဒ်နုၤအဝဲန့ၣ် တိၢ်ပှၤဘၣ်နီၤ, စးထီၣ်ဖဲန့ၣ်န့ၣ် ပသးညါန့ၣ်နုာ်လီၤဒ်လဲၣ်န့ၣ် တၢ်ဆၢကတီၢ်လၢပမၤန့ၢ်န့ၣ် ကစၢ်ယ့ၣ်ၡူးခရံာ်ကဟဲတနံၤညါအံၤဧါ, ခဲမုၢ်ဆ့ၣ်ဧါ, လီၤဂာ်ဒ်သိးအဝဲတိၢ်ပှၤန့ၣ် ဖျါဒ်န့ၣ်မ့ၢ်နီၤ, အဃိန့ၣ်ဒီး ပဘၣ်ပာ်ပလီၢ်ပသးထီဘိလၢပတၢ်အိၣ်မူပူၤ, အဃိသတးန့ၣ်ဒီး ယတဲ ပတဲလၢ တုၤလီၤလၢ ဆၢကတီၢ်နၣ်ရံၣ်အံၤန့ၣ် ဘၣ်ဃးလၢတၢ်ဘူၣ်တၢ်ဘါ, ဘၣ်ဃးလၢပတၢ်နာ်ကစၢ်ယ့ၣ်ၡူးခရံာ်န့ၣ် ဆူၣ်ထီၣ်လီၤ. အဝဲန့ၣ် လီၤဆံးလီၤစှၤန့ၣ်တအိၣ်ဘၣ်. မ့ၢ်အဂ့ၢ်ဒ်လဲၣ်န့ၣ် ပဖံပဖုသ့ၣ်တဖၣ်န့ၣ် အဝဲသ့ၣ်အတၢ်စူၢ်တၢ်နာ်န့ၣ် တမ့ၢ်ပှၤလၢ ဟ့ၣ်တၢ်ကစီၣ်စဲၣ်နီၤလၢပျဲၢ်စီခိၣ်ဘၣ်. အဝဲသ့ၣ်အိၣ်ဒၣ်လၢတၢ်လီၢ်ခံ အံးထွဲကွၢ်ထွဲဒၣ် အဖိလံၤသ့ၣ်တဖၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်သိးအဝဲသ့ၣ်အတၢ်နာ်ဝဲအံၤန့ၣ်န့ၣ် ကခီဝဲဒၣ်ဆူဖိလံၤသ့ၣ်တဖၣ်အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးဝဲဒၣ်န့ၣ် ယဲယပလၢၢ်ဘၣ်ဒ်န့ၣ်မ့ၢ်နီၤ. အဃိန့ၣ်ဒီး ပသ့ၣ်ညါဘၣ်လၢပ ဖံသ့ၣ်တဖၣ် အဝဲသ့ၣ်တဲဒ်န့ၣ်အဃိသတးန့ၣ် လီၤဂာ်ဒ်သိးကစၢ်ယ့ၣ်ၡူးခရံာ်န့ၣ် ကဟဲခံဘျီတဘျီ ဘူၣ်လီၤလံ ဘူၣ်လီၤလံ ဘူၣ်လီၤလံနီၤ. ဘၣ်ဆၣ်သနာ်က့န့ၣ် ပကွၢ်န့ၣ် ပမုၢ်ဂၤသ့ၣ်တဖၣ် ကစၢ်ယွၤကိးက့ၤအီၤ ယမိၢ်ယပၢ် ကစၢ်ယွၤကိးက့ၤအီၤ ယဖံယဖု ကစၢ်ယွၤကိးက့ၤအီၤ တုၤလီၤလၢအခဲအံၤယဆၢကတီၢ်ဘၣ် ပသးအိၣ်40ဘျဲၣ် ဘူးကတုၤလၢ50 တၢ်အမးန့ၣ် တၢ်လၢကစၢ်ယ့ၣ်ၡူးခရံာ်ကဟဲခံဘျီတဘျီန့ၣ် အဝဲန့ၣ် မ့ၢ်ဘၣ်တဲန့ၣ် ပထံၣ်ဘၣ် ဒ်သိးလံာ်စီဆှံအတၢ်ပာ်ဖျါန့ၣ်အိၣ် ဘၣ်ဆၣ်သနာ်က့န့ၣ် ကဟဲဖဲလဲၣ်န့ၣ် ပတသ့ၣ်ညါဘၣ်မ့ၢ်နီၤ. အဃိန့ၣ်ဒီး ပဘၣ်ကတဲာ်ကတီၤပသးထီဘိလီၤ. ဘၣ်ဆၣ်သနာ်က့လၢပတၢ်အိၣ်မူတၢ်လဲၤကျဲပူၤန့ၣ် ပဘၣ်လဲၤခီဖျိတၢ်ကိးထံၣ်ဒဲးလီၤ. ပဘၣ်လဲၤခီဖျိတၢ် ကိးဆၢကိးကတီၢ်ဒဲးလီၤ. နအိၣ်ဘီၣ်ဘီၣ်ညီညီန့ၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်တဘျီဘျီ, ဘၣ်ဆၣ်သနာ်က့န့ၣ် ထီဘိတဘိယူၢ်ဃီန့ၣ် နကဘၣ်အိၣ်ဘီၣ်ဘီၣ်ညီညီန့ၣ် တဘၣ်ဆိကမိၣ်တဂ့ၤ. အဝဲန့ၣ်န့ၣ် တမ့ၢ်ဒ်န့ၣ်ဘၣ်. လၢပတၢ်အိၣ်မူတၢ်လဲၤကျဲပူၤန့ၣ် ကစၢ်ယွၤကဒုးထံၣ်ပှၤတၢ်သ့ၣ်တဖၣ်အါမး, ကစၢ်ယွၤကဒုးလဲၤခီဖျိတၢ်အါမး လၢပဟံၣ်ပူၤဃီပူၤအပူၤဧါ မ့တမ့ၢ်န့ၣ် လၢပတၢ်ဖံးတၢ်မၤအပူၤဧါ, အဝဲအံၤန့ၣ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ်မ့ၢ်နီၤ ယဆိကမိၣ်လၢ ယဃုထၢထီၣ်လံာ်စီဆှံဖိသၢတီၤမ့ၢ်နီၤ မုၢ်ကၢၢ်ပသရၣ် အဝဲဖးဖျါန့ၢ်ဝဲဒၣ် လၢ ဆၢကတီၢ်နၣ်ရံၣ်အံၤ လၢပကဟံးန့ၢ်တၢ်ဂံၢ်တၢ်ဘါလီၤ. အဃိန့ၣ်ဒီး ယအဲၣ်ဒိးပာ်ဖျါယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ဂုာ်ဟံးန့ၢ်တၢ်ခွဲးတၢ်ယာ်ဖဲတၢ်ဆၢကတီၢ်အိၣ်ခါန့ၣ်လီၤ. ဂုာ်ဟံးန့ၢ်တၢ်ခွဲးတၢ်ယာ်ဖဲတၢ်ဆၢကတီၢ်အိၣ်ခါန့ၣ်လီၤ. အဝဲန့ၣ်လံာ်အ့းဖ့းစူးအဆၢဒိၣ် 5 အဆၢဖိ 16 န့ၣ် ပာ်ဖျါဝဲဒၣ် ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. လံာ်စီဆှံတတီၤဝဲအံၤ ဖဲပဖးက့ၤအဆၢကတီၢ်န့ၣ် အဝဲန့ၣ်အပူၤကွံာ်အနံၣ်တဖၣ်အနံၣ်န့ၣ် ပထံၣ်ဘၣ်လၢပသရၣ်ဒိၣ်စီၤပီလူးအဝဲကွဲးဝဲဒၣ်နီၤ, ဖးယံာ်ကံပတအိၣ်ဖျဲၣ်ဒံးဘၣ်. ဖဲန့ၣ်အခါန့ၣ် ယဆိကမိၣ် တၢ်ဆၢကတီၢ်အအၢအသီကအိၣ်ဘၣ်ယၤလၢအဆၢကတီၢ်လၢ ကစၢ်ယွၤတ့လီၤဖဲပမိၢ်ပၢ်ခံဂၤမၤကမၣ်တၢ်ဝံၤန့ၣ် တၢ်ဆၢကတီၢ်န့ၣ် ထီဘိန့ၣ် အိၣ်လၢအအၢအသီလီၤဧါ. ယတၢ်ဆိကမိၣ် ပၢၢ်လီၤဒ်န့ၣ်နီၤ. အဃိသတးန့ၣ်ဒီး အခဲအံၤစ့ၢ်ကီးန့ၣ် ပထံၣ်ဘၣ်လၢ ပ missionary သရၣ်သ့ၣ်တဖၣ် အဝဲသ့ၣ် ဖဲမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤန့ၣ် လံာ်စီဆှံတတီၤဘၣ်တတီၤလၢအဒုးသ့ၣ်နီၣ်ထီၣ်က့ၤပှၤလၢ မုၢ်မဆါတနံၤအံၤန့ၣ် တၢ်ပှ့ၤက့ၤဆၢကတီၢ် မ့ၢ်လၢမုၢ်နံၤတဖၣ်လၢ ထံၣ်ဘၣ်လၢအအၢသီလီၤ. တမ့ၢ်မးလၢပစိၤပဆၢကတီၢ်ဘၣ်. အဃိသတးန့ၣ် တလိၣ်ပသးအုးစ့ၢ်ကီးဘၣ်. အဃိန့ၣ် မုၢ်ကၢၢ်ယတဲလီၤ. ပအိၣ်တၢ်လီၢ်တတီၤဂ့ၤတတီၤဂ့ၤန့ၣ် တၢ်ခဲလၢာ်ခဲဆ့န့ၣ် မုာ်ခုၣ်လီၤန့ၣ် တဘၣ်ဆိကမိၣ်တဂ့ၤ. ကစၢ်ယွၤန့ၣ် အဝဲန့ၣ် ဟ့ၣ်ပှၤတၢ်အဒိအတဲာ်သ့ၣ်တဖၣ်အါမးလီၤ. သးကအိၣ်လၢတၢ်ကီတၢ်ခဲအဆၢကတီၢ်အပူၤလီၤ. အဝဲကမၤစၢၤပှၤလီၤ. တၢ်မုာ်တၢ်ခုၣ်အဆၢကတီၢ်လၢအဝဲကအိၣ်, ဒ်န့ၣ်အသိးတၢ်ကီတၢ်ခဲအဆၢကတီၢ်စ့ၢ်ကီးကအိၣ်လီၤ. ဒီးအပူၤကွံာ် တသီခံသီန့ၣ် ယတံၤသကိးမုၣ်အိၣ်လၢအဝဲန့ၣ် ကီၢ်ကယါ အဝဲန့ၣ်အိၣ်တသ့ဘၣ်လၢဒီမီၤစိၤ အဝဲက့ၤအိၣ်လၢအသဝီ, အဝဲတဲမနၤခီအရှ့အိၣ် ယမံမး, အဝဲန့ၣ်တၢ်သီၣ်ဖးဒိၣ်အံၤ သးတသ့ သးတပၢၢ်လီၤ ခံဘျီတဘျီသီၣ်မးသးပၢၢ်လီၤန့ၣ် ပှၤဟဲတ့ၢ်လီၤတၢ်လၢသးသဝီပူၤနီၤ. ဘၣ်ဆၣ်န့ၣ် သဝီပူၤလၢအဝဲန့ၣ် ဟံၣ်ဃီသ့ၣ်တဖၣ် အဖီခိၣ်တမ့ၢ်ဘၣ် လၢတၢ်ဆါဟံၣ်ဒၢးမ့ၢ်နီၤ အဖီခိၣ်ဘၣ်ဒိ ခဲလၢာ်ခဲဆ့လီၤ. ဒီးယသံကွၢ်ပှၤကညီသးသမူဘၣ်ဒိဒံးဧါ တဲ အဝဲတဲဝဲဒၣ်လၢ ပှၤကညီသးသမူတဘၣ်ဒိနီတဂၤဘၣ်နီၤ. အဝဲန့ၣ် အဝဲသ့ၣ်ဂ့ၤထီၣ်ဝဲဒၣ်ကစၢ်ယွၤ အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤမ့ၢ်နီၤ. တၢ်ကစူၢ်ကတ့ၢ်ပူၤဒၣ်လဲာ်န့ၣ် ပဘၣ်သ့ၣ်ညါက့ၤတၢ်လၢတၢ်ကီတၢ်ခဲအဆၢကတီၢ် တၢ်အၢတၢ်သီအဆၢကတီၢ်ဒၣ်လဲာ်န့ၣ် ပဘၣ်ဂံၢ်ထီၣ်က့ၤလီၤ. ဒီးဒ်န့ၣ်အသိး တၢ်ဂုာ်ဟံးန့ၢ်တၢ်ခွဲးတၢ်ယာ်ဖဲတၢ်ဆၢကတီၢ်အိၣ်ခါန့ၣ် ပဘၣ်ဆိကမိၣ်က့ၤဒ်လဲၣ်. မုၢ်မဆါတနံၤအံၤန့ၣ် လၢနီၢ်ခိတကပၤန့ၣ် ဘၣ်သ့ၣ်သ့ၣ်ပှၤမၤဟးဂီၤပှၤကသ့, ဘၣ်ဆၣ်လၢနီၢ်သးတကပၤန့ၣ်ဒီး မတၤမး ဟဲမၤဟးဂီၤပှၤတသ့ဘၣ်. ပမ့ၢ်သံအဃိသတးန့ၣ် ကပိာ်ထွဲပခံလီၤ. တၢ်လၢပမၤဂ့ၤဧါအၢဧါ အဝဲန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ဆၢကတီၢ်တၢ်ခွဲးတၢ်ယာ်လၢပကဘၣ်ဃုာ်ဂုာ်ဟံးန့ၢ်အဂီၢ်န့ၣ် ကဘၣ်သ့ၣ်ညါဝဲဒၣ် လီၤတံၢ်လီၤဆဲးလၢအမ့ၢ်ဝဲဒၣ် ယအဲၣ်ဒိးပာ်ဖျါဝဲဒၣ် တၢတဘီလၢအမ့ၢ်ဝဲနီၤ ပကဘၣ်သ့ၣ်ညါလီၤတံၢ်က့ၤ ပတၢ်အိၣ်သးနီၤ to know ourselves နီၤ ပဘၣ်သ့ၣ်ညါလီၤတံၢ်က့ၤ ပတၢ်အိၣ်သးနီၤ ယမ့ၢ်မတၤလဲၣ်, ယအိၣ်ဖဲလဲၣ်, ယမၤမနုၤလဲၣ်, ယတၢ်အိၣ်မူတၢ်ဆၢကတီၢ်လၢအိၣ် 24 နၣ်ရံၣ်တသီတသီန့ၣ် ယမၤတၢ်မနုၤလဲၣ်, တဘျီဘျီပဆိကမိၣ်ကစီဒီဧါ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလၢဟ့ၣ်ပှၤန့ၣ်အိၣ်ဝဲဒၣ်အါမးလီၤ. တဘျီဘျီပသံကွၢ်လီၤက့ၤပသးအိၣ်ဧါ. အဝဲအံၤန့ၣ်န့ၣ် ပမ့ၢ်မတၤလဲၣ် ဒီးပဟဲလၢလဲၣ်န့ၣ် ပကဘၣ်သ့ၣ်ညါလီၤက့ၤပသးစ့ၢ်ကီးန့ၣ်လီၤ. တၢ်သံကွၢ်လီၤက့ၤပသးန့ၣ် ကဘၣ်အိၣ်ထီဘိတဘိယူၢ်ဃီလၢ ပတၢ်အိၣ်မူတၢ်လဲၤကျဲပူၤလီၤ. ပတၢ်ဂံၢ်စၢ်ဘါစၢ်အိၣ်ဒ်လဲၣ် ပကဘၣ်ထံၣ်က့ၤလီၤ. ဒီးပတၢ်ဂံၢ်စၢ်ဘါစၢ်အဖီခိၣ်န့ၣ် ပကြၢးမၤအါထီၣ်မနုၤသ့ၣ်တဖၣ်လဲၣ်န့ၣ် ပဘၣ်သံကွၢ်လီၤက့ၤပသးလီၤ. ပမ့ၢ်တမၤဒ်န့ၣ်အဃိသတးန့ၣ် ပတၢ်အိၣ်မူတၢ်ဒိၣ်ထီၣ်လၢနီၢ်သးမ့ၢ်ဂ့ၤ, လၢပတၢ်အိၣ်မူတၢ်ရ့လိာ်ဘၣ်ထွဲလၢကစၢ်ယွၤမ့ၢ်ဂ့ၤန့ၣ် ကစံးလီၤစှၤလီၤဝဲဒၣ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် တနံၤတနံၤန့ၣ် မ့ၢ်စးလီၤန့ၣ် ယပာ်လီၤယမီထိၣ်သ့ၣ်တဖၣ်အါမးလီၤ. ဒီးယပာ်လီၤဝဲဒၣ်မီထိၣ်အကျါန့ၣ် တၢ်ဖးလံာ်စီဆှံန့ၣ် ယကဖးဝံၤဝဲဒၣ်လံာ်စီဆှံအဂီၤထဲလဲၣ်ထဲလဲၣ် ယပာ်လီၤဝဲဒၣ်. အပူၤကွံာ်တနံၤန့ၣ် ယတဲလီၤက့ၤယသးနီၤ, ဒ်သိးယနီၢ်သးတကပၤကဒိၣ်ထီၣ်အဂီၢ်န့ၣ် ယကဖးလံာ်စီဆှံလၢအသီတကတြူၢ်ကဘၣ်ဝံၤဝဲဒၣ်သၢဘျီလီၤ. အဝဲန့ၣ် ယပာ်လီၤက့ၤယနီၢ်ထိၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ယဖးလံာ်စီဆှံ တမ့ၢ်လၢယတဖးလံာ်စီဆှံ ယဖးစရီ ဘၣ်ဆၣ်ဒ်သိးကရဲၣ်လီၤအသး တဆီတဆီလၢကဝံၤအဂီၢ်န့ၣ် ယဖးဒ်န့ၣ် တတုၤထီၣ်ထီၣ်ဘးဘၣ်. ဘၣ်ဆၣ် လံာ်စီဆှံအဆၢလၢမ့ၢ်ဘၣ်သူၣ်ဘၣ်သးန့ၣ် ယဖး. အဃိန့ၣ် တနံၤညါအံၤ 2025 နံၣ်န့ၣ် ယတဲ ယရဲၣ်လီၤကျဲလီၤအသီတခါ လၢအဝဲန့ၣ်လံာ်စီဆှံအသီတကတြူာ်လၢပကဘၣ်နၢ်ပၢၢ်အါထီၣ်လၢယတၢ်အိၣ်မူပူၤလၢကစၢ်ယွၤကကတိၤတၢ်ဒီးယၤန့ၣ် ယပာ်လီၤယဲဒၣ် အဝဲန့ၣ် 12 လါအတီၢ်ပူၤန့ၣ် ယတၢ်ခဲလၢာ်ခဲဆ့ကအိၣ်ဝဲဒၣ်ခွံဂီၤမ့ၢ်နီၤ. အခဲအံၤယဖးဝံၤဒၣ်သၢဂီၤဒံးလီၤနီၤ. အဃိန့ၣ်ဒီးအဝဲအံၤန့ၣ်န့ၣ် ယထံၣ်ဘၣ်လၢနီၢ်သးတကပၤလၢယဘၣ်သံကွၢ်လီၤက့ၤယသးနီၤ. ယတၢ်ဟ့ၣ်ဆၢကတီၢ်လၢကစၢ်ယွၤန့ၣ် အါကစီဒီဧါနီၤ. ယတၢ်ဟ့ၣ်ဆၢကတီၢ်လၢကစၢ်ယွၤန့ၣ် အိၣ်ထဲလဲၣ်နီၤ. ဒီးဒ်န့ၣ်အသိးန့ၣ် ယတၢ်ရ့လိာ်ဘၣ်ထွဲဒီးကစၢ်ယွၤလၢယတၢ်အိၣ်မူပူၤန့ၣ် ကဘၣ်အိၣ် ကတုၤထီၣ်ထီၣ်ဘးထဲလဲၣ်န့ၣ် ယဘၣ်သံကွၢ်လီၤက့ၤယသးလီၤ. အဃိန့ၣ် ပမ့ၢ်သံကွၢ်လီၤက့ၤပသးန့ၣ် အဝဲန့ၣ်ပထံၣ်က့ၤပတၢ်ဂံၢ်စၢ်ဘါစၢ်လီၤ. ပမ့ၢ်သံကွၢ်လီၤက့ၤပသးန့ၣ် တၢ်လၢပဘၣ်မၤဆူၣ်ထီၣ်မနုၤသ့ၣ်တဖၣ်လဲၣ်န့ၣ် အဝဲအံၤန့ၣ်န့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 25 အဆၢဖိ 1 တုၤလၢ 12 န့ၣ် အဝဲန့ၣ်မုၣ်ကနီၤဆံဆၢၣ်ဂၤအဂ့ၢ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်လၢ ပမ့ၢ် divide ကွၢ်က့ၤန့ၣ် အဝဲသ့ၣ်အိၣ်ခံဖု, တဖုလၢအမ့ၢ်ပှၤယဲၢ်ဂၤန့ၣ် အိၣ်ကတဲာ်ကတီၤသးထီဘိ, အဝဲသ့ၣ်အတၢ်ဆိကမိၣ်အိၣ်ဒ်လဲၣ်န့ၣ် ထီဘိန့ၣ် အဝဲသ့ၣ်အိၣ် ready တၢ်အသး, ဒီးသ့ၣ်ညါလီၤက့ၤအတၢ်အိၣ်သးလီၤတံၢ်လီၤဆဲး လၢအတၢ်လဲၤကျဲလၢအဝဲသ့ၣ်ကဘၣ်လဲၤဝဲဒၣ်, တၢ်ကီတၢ်ခဲကအိၣ်ဒ်လဲၣ်, တၢ်ကီတၢ်ခဲန့ၣ် အဝဲသ့ၣ်ကတိၤဖျိဒ်လဲၣ်, ဖဲဆၢကတီၢ်မ့ၢ်ဘၣ်လၢ ဘၣ်ဟံးထီၣ်ဖီၣ်ထီၣ်လီၤန့ၣ် အဝဲသ့ၣ်န့ၣ် အိၣ် ready ဝဲဒၣ်အသးထီဘိလီၤ. ခံဖုတဖုအံၤန့ၣ် ပထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢ အတၢ်သ့ၣ်ညါတထီၣ်ဘးဘၣ်. ဘၣ်မနုၤဃိသတးလဲၣ်န့ၣ် တၢ်ပာ်လုၢ်ပာ်ပှ့ၤ လၢအဝဲသ့ၣ်အတၢ်အိၣ်မူပူၤန့ၣ်တအိၣ်ဘၣ်. တၢ်လၢပဝဲပှၤကညီန့ၣ် ပမ့ၢ်တပာ်လုၢ်ပာ်ပှ့ၤလီၤက့ၤပသးန့ၣ် မတၤမးဟဲပာ်လုၢ်ပာ်ပှ့ၤပှၤတသ့ဘၣ်. ပထံၣ်ဘၣ်လၢမုၣ်ကနီၤဆံဆၢၣ်ဂၤန့ၣ် ခံဖုတဖုလၢယဲၢ်ဂၤဝဲန့ၣ် အဝဲသ့ၣ်အတၢ်ပာ်လုၢ်ပာ်ပှ့ၤလီၤက့ၤအသးတအိၣ်အဃိသတးန့ၣ်ဒီး ဖဲဆၢကတီၢ်ဘၣ်ဆၢကတီၢ်န့ၣ်ဒီး ပထံၣ်ဘၣ်လၢအဝဲသ့ၣ် ပထံၣ်ဘၣ်လၢတၢ်ကွၢ်ဆၢၣ်မဲာ်လၢအရှုံးဘၣ်နီၤ. အဃိန့ၣ် မုၢ်မဆါတနံၤအံၤ ပဝဲကိးဒံနီၢ်ဂၤဒဲးန့ၣ် ပကဘၣ်သ့ၣ်ညါလီၤက့ၤပသး, ပတၢ်အိၣ်သး, ဘၣ်သံကွၢ်လီၤက့ၤပသးလီၤ. ပမ့ၢ်ပၢၢ်လီၤလၢဂီၤခီဒီတနံၤပတၢ်အိၣ်မူန့ၣ် ဘၣ်သ့ၣ်သ့ၣ်ပှၤတဂၤခံဂၤကသံကွၢ် နအိၣ်ဆူၣ်အိၣ်ချ့ဧါ, နအိၣ်မၤသးဒ်လဲၣ်ထဲန့ၣ်လီၤ. အဝဲန့ၣ်န့ၣ် ပနီၢ်ပကစၢ်န့ၣ် ပသံကွၢ်သ့ထီဘိလီၤ. ဘၣ်မနုၤလဲၣ်န့ၣ် ကစၢ်ယွၤတ့လီၤပှၤအက့ၢ်အဂီၤသ့ၣ်တဖၣ်အိၣ်ဝဲဒၣ်အါမး, ပက့ၢ်ပဝီသ့ၣ်တဖၣ်န့ၣ် ပထိၣ်က့ၤလၢပှၤအဂၤတသ့ဘၣ်. တဘျီဘျီန့ၣ် ကစၢ်ယွၤဟ့ၣ်ပှၤ တၢ်သ့ၣ်ညါနၢ်ပၢၢ်စ့ၢ်ကီး တဒ်သိးလိာ်သးဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲအံၤအဖီခိၣ်န့ၣ် ပတၢ်ပာ်လုၢ်ပာ်ပှ့ၤလီၤက့ၤပသးန့ၣ် ကဘၣ်အိၣ်ဝဲဒၣ်. ဒ်န့ၣ်အသိးန့ၣ် ပတၢ်သ့ၣ်ညါလီၤက့ၤပသးမ့ၢ်အိၣ်လၢလၢပှဲၤပှဲၤန့ၣ်ဒီး အဝဲန့ၣ် ကစၢ်ယွၤကဒုးထံၣ်က့ၤပှၤ ပတၢ်ဂံၢ်ဆူၣ်ဘါဆူၣ် ပတၢ်ဂံၢ်စၢ်ဘါစၢ် လၢပတၢ်အိၣ်မူတၢ်လဲၤကျဲအဂီၢ်စ့ၢ်ကီးန့ၣ်လီၤ. ခံတီၤတတီၤန့ၣ် ကမ့ၢ်ဝဲဒၣ် ပကဘၣ်အိၣ်ဒီးတၢ်ကတဲာ်ကတီၤပသးထီဘိစ့ၢ်ကီးန့ၣ်လီၤ. ပမ့ၢ်သ့ၣ်ညါလီၤက့ၤပသးအဃိသတးန့ၣ်ဒီး တၢ်ကတဲာ်ကတီၤသးလၢပဂီၢ်န့ၣ် တမ့ၢ်တၢ်လၢအကီလၢပဂီၢ်ဘၣ်. ပမ့ၢ်ကွၢ်လံာ်လူၤကၣ်အဆၢဒိၣ် 16 အဆၢဖိ 19 တုၤလၢ 31 န့ၣ် အဝဲန့ၣ်စီၤလါစရူးဒီးပှၤထူးပှၤတီၤအဂ့ၢ်လီၤ. ပကွၢ်ဝဲဒၣ် တၢ်ဂ့ၢ်ဝဲအံၤန့ၣ်န့ၣ် လီၤဂာ်ဒ်သိးတၢ်တဲဧါ, လီၤဂာ်ဒ်သိး history တခါဧါ, လီၤဂာ်ဒ်သိးတၢ်အဒိဧါန့ၣ် ပတသ့ၣ်ညါလီၤတံၢ်ဘၣ်ဆၣ်သနာ်က့န့ၣ်ဒီး အဝဲန့ၣ် တၢ်ဂ့ၢ်ဖိဝဲအံၤန့ၣ်န့ၣ် ဒုးပလီၢ်က့ၤပှၤထီဘိလီၤ. တၢ်လၢစီၤလါစရူးန့ၣ် ပထံၣ်ဘၣ်လၢ စီၤလါစရူးန့ၣ် အဝဲဒီတဂၤန့ၣ် အပူၤလီၢ်အိၣ်ဒီဂၤညါ ပှၤကွၢ်တလီၤဘၣ်. ဒ်န့ၣ်အသိးပှၤထူးပှၤတီၤတဂၤစ့ၢ်ကီးန့ၣ် ပှၤယဲလီၤဝဲဒၣ် အတၢ်ထူးတၢ်တီၤအိၣ်ထဲလဲၣ်ထဲလဲၣ်န့ၣ် အိၣ်ပကွၢ်ဒီးဖျါလၢပမဲာ်သးချံနီၤ. အဝဲကူကၤဝဲဒၣ်ဒ်လဲၣ်, အိၣ်ဝဲဒၣ်အပိာ်ဒ်လဲၣ်, စီၤလါစရူးန့ၣ် အိၣ်အပိာ်ဒ်လဲၣ်န့ၣ် ဖဲပမ့ၢ်ဖးကွၢ်လံာ်စီဆှံဝဲန့ၣ်န့ၣ် ပမဲာ်ချံညါန့ၣ် ပထံၣ်မှံဝဲသ့ၣ်ခံဂၤလီၤ. ဒီးအဝဲန့ၣ်န့ၣ် ဖဲပဖးဆၢကတီၢ်န့ၣ် ယတၢ်ဆိကမိၣ်ဟဲပၢၢ်လီၤ. တၢ်လၢစီၤလါစရူးဒၣ် ဒီဂၤအပူၤလီၢ်တရၢအိၣ်ထဲန့ၣ်ညါသးန့ၣ် ဘၣ်မနုၤဃိသတး ဘၣ်လၢအိၣ်လၢပှၤထူးပှၤတီၤအခီၣ်ထံးလၢဘၣ်လဲၤဃ့အီၣ်တၢ်လဲၣ်. ပှၤထူးပှၤတီၤဝဲအံၤန့ၣ်န့ၣ် တူၢ်လိာ်အီၤကစီဒီဧါ. ဘၣ်ဆၣ်ပမ့ၢ်ကွၢ်ပှၤကညီအတၢ်ပာ်သူၣ်ပာ်သးန့ၣ် ပမ့ၢ်ကဲဒိၣ်ထဲန့ၣ်ညါသးန့ၣ် ပှၤဂၤဟဲနုာ်ဝဲတကးနီၤ. အတၢ်ဝဲန့ၣ်ပှၤကညီအတၢ်ပာ်သူၣ်ပာ်သး ဘၣ်ဆၣ်ကမ့ၢ်ဝဲဒၣ်အဲၣ်ဒိးဒိလီၤဝဲဒၣ်တၢ်ဂ့ၢ် လၢပကဘၣ်ဆိကမိၣ်လီၤက့ၤအီၤနီၤ. အဝဲသ့ၣ်ခံဂၤန့ၣ် တၢ်ဒိလီၤအီၤန့ၣ် ပမ့ၢ်ဘၣ်တဲန့ၣ် opposite လီၤ. ခံဂၤန့ၣ် ပဒါတတၢသၣ်တလၢလီၤ. တဒ်သိးလိာ်အသးနီတစဲးဘၣ်. ဘၣ်ဆၣ်သနာ်က့န့ၣ် တၢ်ပာ်ဖျါဝဲဒၣ်ပှၤခံဂၤအက့ၢ်အဂီၤဝံၤအလီၢ်ခံန့ၣ် တကတၢၢ်ဖဲန့ၣ်ဘၣ်. ပထံၣ်ဘၣ်လၢ အဝဲသ့ၣ်သံခံဂၤလၢာ်လီၤ. တၢ်ပာ်ဖျါအပူၤန့ၣ် သံခံဂၤလၢာ်, သံခံဂၤလၢာ်န့ၣ် လဲၤတုၤလၢအဝဲန့ၣ် န့ၣ်ဒီးပထံၣ်ဘၣ်လၢ ပသ့ၣ်ညါလီၤနီၤ, စီၤလါစရူးန့ၣ် လဲၤထူးဘၣ်ဆူ ပၢ်အၤဘြၤဟၣ်အသးနါပှၢ်ဒီး အဝဲအိၣ်ကဒုဘၣ်မုာ်မုာ်ခုၣ်ခုၣ် ဘၣ်ဆၣ်လၢတဂၤန့ၣ်ဒီး တၢ်ကိၢ်တၢ်ဂီၤဘၣ်အီၤ, တုၤဒၣ်လဲာ်န့ၣ် အဝဲဃ့လီၤဝဲဒၣ် စီၤလါစရူးမ့ၢ်ဟ့ၣ်လီၤအီၤ ထံဖိလၢတစီလီၤဘိနီၤ, အဝဲန့ၣ်န့ၣ် အဝဲန့ၣ်ဘၣ်လီၤန့ၣ် အဝဲတဲဝဲဒၣ်နီၤ, တဲဝဲဒၣ်ဘၣ်ဆၣ်သနာ်က့န့ၣ် ပၢ်စီၤအၤဘြၤဟၣ်န့ၣ်တဲနီၤ, အဝဲအိၣ်မူက့ၤဒ်လဲၣ်, အတၢ်လဲၤခီဖျိအဃိသတးန့ၣ်ဒီး တန့ၢ်ဘၣ်, နၤဒီးအီၤန့ၣ် အန့ၣ်ဘၣ်နီၤ, ပမ့ၢ်ဘၣ်တဲန့ၣ် တၢ်လီၢ်ယံၤဒိၣ်မးဘၣ်နီၤ, ဆိုတော့ ဖဲန့ၣ်န့ၣ် တကတၢၢ်ဒ်န့ၣ်ဘၣ်. မ့ၢ်စံးန့ၣ်န့ၣ် ပှၤလၢအိၣ်တ့ၢ်လၢဟီၣ်ခိၣ်ချၢရၢန့ၣ်ဘၣ် သးအဲၣ်ဒိးက့ၤတဲက့ၤ, သးအဲၣ်ဒိးက့ၤတဲနၢ်ပၢၢ်က့ၤ ဘၣ်အိၣ်မူဒ်လဲၣ်ဒ်လဲၣ်နီၤ, ဘၣ်အိၣ်မူဒ်လဲၣ်ဒ်လဲၣ်, ဘၣ်အိၣ်ကတဲာ်ကတီၤသးဒ်လဲၣ်ဒ်လဲၣ် သးအဲၣ်ဒိးက့ၤတဲက့ၤနီၤ. ဖဲန့ၣ်န့ၣ် ပထံၣ်ဘၣ်လၢ တၢ်သိၣ်တၢ်သီလၢဘၣ်တၢ်ပာ်လီၤသ့ၣ်တဖၣ်လၢ အဝဲသ့ၣ်အဂီၢ်န့ၣ် အိၣ်ပာ်လံနီၤ, အိၣ်ဒၣ်လၢအဝဲသ့ၣ်ကဘၣ်တူၢ်လိာ်ကတဲာ်ကတီၤသးလီၤ. ဒီးအဃိသတးန့ၣ် ပထံၣ်ဘၣ်လၢပှၤကညီတနီၤနီၤန့ၣ် အဝဲသ့ၣ် အတၢ်ပာ်သူၣ်ပာ်သးအိၣ်နီၤ, ပမ့ၢ်ထံၣ်ဘၣ်ဒ်အံၤမး, ပမ့ၢ်နၢ်ပၢၢ်ဘၣ်ထဲအံၤမး ပကနၣ်လီၤန့ၣ် အဝဲန့ၣ်တဘၣ်ဘၣ်. အခဲအံၤပအိၣ်လၢဟီၣ်ခိၣ်တဘ့ၣ်အပူၤန့ၣ် ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤန့ၣ် ဟဲတစိၤဘၣ်တစိၤလီၤ. စးထီၣ်လၢပဖုကိၣ်သၣ်ပျူၣ် အဝဲလၢပှၤကညီအကျါန့ၣ် အဆိကတၢၢ်တဂၤ, အဝဲတဂၤအချံသၣ်ဝဲအံၤတဖျၢၣ်န့ၣ် အခဲအံၤပဂံၢ်ကွၢ်က့ၤန့ၣ် ပပှၤကညီဘျၢထံခွ့ၡၢၣ်ပူၤ ပှၤကညီ တၢ်အိၣ်ဖှိၣ်သ့ၣ်တဖၣ်န့ၣ် အါလီၤအါလီၤ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ပှၤလၢအသ့ၣ်ညါကစၢ်ယွၤန့ၣ် အဘၢၣ်ကဝီၤန့ၣ် အိၣ်ဝဲဒၣ်အါမးလၢမုၢ်မဆါတနံၤအံၤ, ဒီးအဃိသတးန့ၣ်ဒီး အဝဲအံၤန့ၣ်န့ၣ် ပဘၣ်သ့ၣ်ညါက့ၤလၢ အဝဲအံၤတၢ်လၢ ကစၢ်ယွၤမၤတၢ်လီၤလိၢ်လီၤလး, တမ့ၢ်ဘၣ် ကစၢ်ယ့ၣ်ၡူးခရံာ်ဟဲအိၣ်ဖျါလီၤတံၢ်လီၤဆဲးပမဲာ်ညါဘၣ် သုဘၣ်နာ်က့ၤလီၤန့ၣ် တမ့ၢ်ဒ်န့ၣ်ဘၣ်. ပာ်လီၤန့ၢ်ဝဲဒၣ်သရၣ်သမါသ့ၣ်တဖၣ် ပှၤလၢအမၤတၢ်သးခုကစီၣ်သ့ၣ်တဖၣ်လၢ ကတဲနၢ်ပၢၢ် ကအိၣ်မူဒ်လဲၣ်, ကရ့လိာ်သးလၢကစၢ်ယွၤဒ်လဲၣ်န့ၣ် အဝဲအံၤန့ၣ်န့ၣ် တဲနၢ်ပၢၢ်ဝဲဒၣ်အဆၢကတီၢ်အိၣ်ခါန့ၣ်ဒီး ပဘၣ်တူၢ်လိာ်ဝဲဒၣ်ဒီးဘၣ်ကတဲာ်ကတီၤပသးထီဘိလၢ ပတၢ်အိၣ်မူတၢ်လဲၤကျဲအပူၤစ့ၢ်ကီးန့ၣ်လီၤ. လၢပတၢ်ဖံးတၢ်မၤအဖီခိၣ်စ့ၢ်ကီးန့ၣ် ပဘၣ်အိၣ်ဒီးတၢ်ကတဲာ်ကတီၤသးထီဘိလီၤ. ပမ့ၢ်ကွၢ်ဖဲလံာ် 2 တံၤမသ့း အဆၢဒိၣ် 2 အဆၢဖိ 20 တုၤလၢ 21 န့ၣ် ပာ်ဖျါဝဲဒၣ်လၢဟံၣ်တဖျၢၣ်အပူၤန့ၣ် အိၣ်ဒီးသပၢၤသ့ၣ်တဖၣ်အိၣ်ဝဲဒၣ်အါမးလီၤ. သပၢၤထူအိၣ်, သပၢၤစ့အိၣ်, သပၢၤသ့ၣ်အိၣ်, ဘၣ်ဆၣ်သနာ်က့န့ၣ် သပၢၤသ့ၣ်တဖၣ်အံၤန့ၣ် အလုၢ်အပှ့ၤထီၣ်ထဲလဲၣ်ဂ့ၤထဲလဲၣ်ဂ့ၤန့ၣ် မ့ၢ်ဘၣ်အၢဘၣ်သီန့ၣ် မတၤမၤသူအီၤတသ့ဘၣ်. ကဘၣ်မၤကဆှဲကဆှီသးထီဘိလၢ ဖဲတၢ်လိၣ်ဆၢကတီၢ်အခါန့ၣ် ပှၤကသူဝဲကသ့အဂီၢ်စ့ၢ်ကီးန့ၣ်လီၤ. တဘၣ်ကိၢ်လၢ ယတသ့ဘၣ် ဒီးယမၤတဘၣ်ဘၣ် အဝဲန့ၣ်န့ၣ် တလိၣ်နကိၢ်ဘၣ်. အိၣ်ဒၣ်နဘၣ်ဒိးသူၣ်လီၤနသးလီၤ. နတၢ်ဒိးသူၣ်လီၤနသးမ့ၢ်အိၣ်အဃိသတးန့ၣ် အဝဲအံၤန့ၣ်န့ၣ် ကစၢ်ယွၤသူနၤသ့ထီဘိတဘိယူၢ်ဃီ လၢနတၢ်အိၣ်မူပူၤလီၤ. ယမၤတၢ်လၢပှၤကညီဘျၢထံခွ့ၡၢၣ်န့ၣ် ယစးလီၤမၤတၢ်လၢအခီၣ်ထံးလံၤလံၤန့ၣ် ယမၤတၢ်မနုၤမးတဘၣ်ဘၣ်. ယဖျိထီၣ်လံာ်စီဆှံကၠိ BTh လၢ 2006 န့ၣ် ပှၤကိးယၤ ဒီးယလဲၤနုာ်လီၤမၤတၢ်, ယမၤတၢ်တဘၣ်ဘၣ်, ယမၤတၢ်တသ့ဘၣ်, တၢ်လၢခွ့ၡၢၣ်တၢ်မၤန့ၣ်မနုၤလဲၣ်နီၤ, တၢ်လၢခွ့ၡၢၣ်န့ၣ်မနုၤလဲၣ်ဒၣ်ဝဲန့ၣ် ယတသ့ၣ်ညါအီၤ, မ့ၢ်ဘၣ်တဲလိၤလိၤန့ၣ်, ဖဲန့ၣ် ယနုာ်လီၤမၤတၢ်လၢ တၢ်ဖံးတၢ်မၤလၢယမၤသ့, အဝဲန့ၣ်တၢ်မနုၤလဲၣ် ယသ့အိမ်သာသ့ ယသ့, ယသ့ခွါသ့ ယသ့, ဒ်န့ၣ်အသိး ဖဲန့ၣ် ပှၤဘၣ်ကီဘၣ်ခဲ IDP တရၢအဂီၢ်န့ၣ် ပဘၣ်မၤဝဲဒၣ်တၢ်ကူတၢ်ကၤသ့ၣ်တဖၣ် ပှၤဆှၢလီၤတနီၤတၢ်ကူတၢ်ကၤဒီးဘၣ်အၢဘၣ်သီ, ပဘၣ်ခွဲးလီၤတၢ်လၢယမၤသ့အဝဲန့ၣ်လီၤမး, တမ့ၢ်လၢယကဘၣ်စံၣ်တဲၤတဲလီၤမး, တမ့ၢ်လၢယဘၣ်အန့ၣ်မးန့ၣ် တမ့ၢ်ဘၣ်ဘၣ်နီၤ, ပထံၣ်ဘၣ်လၢ ကစၢ်ယွၤ ဖဲန့ၣ်န့ၣ် ယတဲအီၤ ကစၢ်ယွၤသူယၤလၢတၢ်လီၢ်ဝဲအံၤန့ၣ် ကမ့ၢ်ဒ်အံၤလီၤ. ဖဲန့ၣ်န့ၣ် တဆီဘၣ်တဆီန့ၣ် ကစၢ်ယွၤ ဒုးထံၣ်ယၤ, ဒုးလဲၤခီဖျိယၤလၢ ပှၤမၤသကိးတၢ်သရၣ်သရၣ်မုၣ်ဖးဒိၣ်သ့ၣ်တဖၣ်လၢ ယမၤသကိးဘၣ်တၢ် ဒ်သိး ပသရၣ်ဒိၣ်ခရံာ်နၢၤသ့ၣ်တဖၣ်, ပသရၣ်ဒိၣ် ပမိၢ်သရၣ်မုၣ်ကရံတၢ်တံၢ်သ့ၣ်တဖၣ်, ပသရၣ်ဒိၣ်လါဖ့, အဝဲသ့ၣ်ဒၣ်န့ၣ်မ့ၢ် spiritual မိၢ်ပၢ်သ့ၣ်တဖၣ်လၢ ယမၤသကိးဘၣ်ဘူးဘူးတံၢ်တံၢ်လၢအဝဲသ့ၣ်တဖၣ်, ဒီးယမၤလိန့ၢ်ဘၣ်တၢ်အါမးလၢအဝဲသ့ၣ်အတၢ်သ့တၢ်ဘၣ်သ့ၣ်တဖၣ်, ဒီးယထံၣ်ဘၣ်လၢ ကစၢ်ယွၤန့ၣ် ဒုးလဲၤခီဖျိယၤ ဒုးထံၣ်ယၤ တၢ်ဖံးတၢ်မၤတဆီဘၣ်တဆီန့ၣ် တၢ်ဖံးတၢ်မၤတနီၤလၢ ဘၣ်ဟံးထီၣ်ဖီၣ်ထီၣ်န့ၣ် ကီဒိၣ်မး, တၢ်ဖံးတၢ်မၤတနီၤလၢပဘၣ်ဆိကမိၣ်ဆၢတဲာ်န့ၣ် ပဘၣ်အိၣ်ဒီးတၢ်သူၣ်ဒူသးဒူလၢလၢပှဲၤပှဲၤ, ယဲန့ၣ်ယနီၢ်ကစၢ်ဒၣ်ယဲန့ၣ် ယလၢနီၢ်ဆံးခါန့ၣ် ယ trauma အိၣ်တခါ ယဘၣ်ဂဲၤဆၢထၢၣ်ကတိၤလၢပှၤမဲာ်ညါ, ယဘၣ်အိၣ်ဖျါလၢပှၤမဲာ်ညါဒ်န့ၣ်န့ၣ် ယသ့သူၣ်ကိၢ်သးဂီၤလီၤ. ဘၣ်မနုၤလဲၣ်န့ၣ် ယမ့ၢ်ဘၣ်မၤတၢ်လၢတၢ်လီၢ်ခံန့ၣ် ယမၤသ့ခဲလၢာ်လီၤ. တၢ်ရ့တံၤရ့သကိးစ့ၢ်ကီး တမ့ၢ်လၢအဂ့ၤအါအါကလၢာ်ဘၣ်. ဘၣ်သ့ၣ်သ့ၣ်ယအိၣ်သ့ယၤတဂၤ, ယတံၤသကိးလၢယအဲၣ်ကအိၣ်တဂၤခံဂၤကအိၣ်ဒ်န့ၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဒုးထီထီၣ်ပှၤဒီးကစၢ်ယွၤဒုးလဲၤခီဖျိပှၤတၢ်န့ၣ် ပတသ့ၣ်ညါဘၣ်နီၤ. အဃိန့ၣ်ဒီး လၢပတၢ်ဖံးတၢ်မၤအဖီခိၣ် မူကပတဲအသိးန့ၣ် ပဘၣ်မၤကဆှီပသးဒီး ပဘၣ်ကတဲာ်ကတီၤသးထီဘိလၢကစၢ်ယွၤကသူပှၤအဂီၢ်လီၤ. အဃိန့ၣ် ယတဲတၢ်လၢနတသ့မ့ၢ်အိၣ်န့ၣ် တဘၣ်ကိၢ်တဂ့ၤ, ကစၢ်ယွၤကမၤစၢၤနၤ လၢနတၢ်အိၣ်မူတၢ်လဲၤကျဲပူၤလီၤ. ပအိၣ်မူလၢဟီၣ်ခိၣ်တဘ့ၣ်အပူၤန့ၣ် ပနီၢ်ခိဝဲအက့ၢ်အဂီၤန့ၣ် ဖျါဝဲဒၣ်, ပှၤဝဲအံၤန့ၣ်ဘီၣ်ဧါဃဲဧါ, ပှၤဝဲအံၤန့ၣ်ဒိၣ်တၢ်ဂ့ၤဧါ, ဒိၣ်တၢ်တဂ့ၤဧါန့ၣ် ပ judge ပှၤသ့ခဲလၢာ်လီၤ. ဘၣ်ဆၣ်လၢပနီၢ်သးတကပၤန့ၣ် ဒိၣ်ဧါသ့ဧါန့ၣ် မတၤမၤဟဲ judge ပှၤတသ့ဘၣ်, ပသ့ၣ်ညါလီၤက့ၤပသးလီၤ. အဃိန့ၣ်ဒီး အဝဲအံၤန့ၣ်န့ၣ် ပဘၣ်ပလီၢ်ပသးလၢပဘၣ်အိၣ်ဒီးတၢ်ကတဲာ်ကတီၤပသးထီဘိ လၢပတၢ်ဂုၤထီၣ်ပသီထီၣ်က့ၤလၢတၢ်ဒိးသူလီၤပသးလၢကစၢ်ယွၤအတၢ်ဖံးတၢ်မၤအပူၤ, တမ့ၢ်မးပှၤထီၣ်ဖျိလံာ်စီဆှံကၠိမးဒီးပကိး ဒီးကစၢ်ယွၤမၢပှၤတမ့ၢ်ဘၣ်. တၢ်အိၣ်ဖှိၣ်အပူၤန့ၣ် ကစၢ်ယွၤမၢပှၤအိၣ်ဝဲဒၣ်အကလုာ်ကလုာ်လီၤ. လၢလီၢ်အကျဲသနၢၣ်ဒၣ်ဝဲန့ၣ် ပကဘၣ်ပာ်ကဖၢလီၤပသးလၢကစၢ်ယွၤသူပှၤဒ်အံၤနီၤ, အဝဲအံၤန့ၣ်န့ၣ် အကါဒိၣ်လၢပတၢ်အိၣ်မူအဃိန့ၣ်ဒီး ထီဘိန့ၣ် ပဘၣ်ကတဲာ်ကတီၤပသးလၢ ပတၢ်မၤသကိးတၢ်လၢယွၤအတၢ်ဖံးတၢ်မၤတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. အကတၢၢ်တဘီဖိန့ၣ် ကမ့ၢ်ဝဲဒၣ် ဒ်သိးပကဟံးန့ၢ်တၢ်ခွဲးတၢ်ယာ်တၢ်ဆၢကတီၢ်အိၣ်ခါန့ၣ် ဒ်သိးတၢတဘီပတဲအသိးန့ၣ် ဘၣ်သ့ၣ်ညါလီၤက့ၤပသး လီၤတံၢ်လီၤဆဲးကအိၣ် ဒ်န့ၣ်အသိး ပဘၣ်အိၣ်ဒီးတၢ်ကတဲာ်ကတီၤပသးထီဘိလၢ ပတၢ်အိၣ်မူတၢ်လဲၤကျဲပူၤလၢ တၢ်ဖံးတၢ်မၤလၢပအိၣ်ပမၤသ့ၣ်တဖၣ်အဖီခိၣ်ကိၣ်အသိးန့ၣ် တၢ်ပိာ်ထွဲမၤတၢ်ဖံးတၢ်မၤအိၣ်ဒီးတၢ်ပာ်သးကျၢၤကျၢၤန့ၣ်လီၤ. တၢ်ပိာ်ထွဲမၤတၢ်ဖံးတၢ်မၤအိၣ်ဒီး တၢ်ပာ်သးကျၢၤကျၢၤန့ၣ်လီၤ. တဘျီဘျီ ပနၢ်ဟူဘၣ် ပှၤတနီၤနီၤတဲမ့ၢ်နီၤ အပြောသက်သက်ပဲနီၤ, အဝဲန့ၣ်တဲတၢ်တဲတမၤတၢ်မနုၤမး, အဝဲန့ၣ် ပှၤမ့ၢ်တဲပှၤန့ၣ် ပကဆိကမိၣ်ဒ်လဲၣ်, ဘၣ်ဆိကမိၣ်လီၤက့ၤပသး, ပှၤဝဲအံၤန့ၣ်ဘၣ် အိၣ်ဒၣ်တဲတၢ်သ့လီၤ, တၢ်မၤတမၤအီၤ, အဝဲန့ၣ် ပှၤတဲပူဘၣ်ဧါ, ပာ်က့ၤသုကွၢ်လီၤက့ၤပသးနီၤ, ပတဘၣ်မ့ၢ်ဒ်န့ၣ်ဘၣ်နီၤ, ဒ်ပတဲအသိးန့ၣ် ပကဘၣ်မၤလီၤ. အဃိန့ၣ် ဖဲပှၤမ့ၢ်ဟ့ၣ်ယၤတၢ်ဆၢကတီၢ်လၢယဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ် ယတတဲအါဒၣ်အီၤ, တၢ်လၢယမၤအဖီခိၣ်ဒီး တၢ်လၢယပလၢၢ်ဘၣ်အဖီခိၣ်န့ၣ် ယတဲလီၤ. မ့တမ့ၢ်န့ၣ် လီၤဂာ်ဒ်သိး ယလီၤဘၣ်ပှၤလၢကစၢ်ယွၤအဖိလံၤတရၢဧါ, ယလီၤဘၣ်ယသး, ယလီၤလီၤဘၣ်ကစၢ်ယွၤဧါန့ၣ် ယဘၣ်ယသံကွၢ်လီၤ. ယတၢ်ဝဲယတမၤဝဲန့ၣ် အိၣ်ပဘၣ်မၤဒ်အံၤလီၤန့ၣ် ပလဲၤတဲန့ၣ်တဘၣ်ဘၣ်. အဝဲအံၤန့ၣ်န့ၣ် ပတဘၣ်မ့ၢ်ပှၤလၢအမၤတၢ်ဖျါလၢပနီၢ်ဖံးအတၢ်ကတိၤဖိတခါဘၣ်. ပထံၣ်ဘၣ်ပသရၣ်ယူဒၤသၣ်နီၤ, အဝဲန့ၣ်အပူၤကွံာ်တနွံန့ၣ် သရၣ်ယူဒၤသၣ်အမုၢ်နံၤ, ဒီးပှၤမၢယလဲၤလၢတိုက်ကြီးတခီ, ဒီးယတဲယကလဲၤလၢတိုက်ကြီးတခီ ဒီးယဖးဘၣ်အဝဲ တၢ်ကစီၣ်မ့ၢ်နီၤ, အဝဲန့ၣ်တဲလၢတၢ်အဲၣ်အဂ့ၢ်မ့ၢ်နီၤ, တၢ်အဲၣ်အဂ့ၢ်. ဘၣ်ဆၣ်ယတလဲၤဘၣ်, ဘၣ်မနုၤလဲၣ်န့ၣ် တၢ်ကစီၣ်ဟဲနုာ်လီၤလၢတိုက်ကြီးဖဲန့ၣ်န့ၣ် မတၤမၤလဲၤတသ့ဘၣ်. တၢ်သဘံၣ်ဘုၣ်အိၣ်ထီၣ်ဝဲဒၣ်အဃိန့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲပကွၢ်က့ၤအ themes န့ၣ် တဲဝဲဒၣ်တၢ်အဲၣ်, ဒီးပထံၣ်ဘၣ်လၢပသရၣ်ယူဒၤသၣ် အတၢ်အိၣ်မူတၢ်လဲၤကျဲ ပမ့ၢ်ဖးန့ၣ် ပသးဘၣ်ဒိဒိၣ်မး, ဘၣ်မနုၤလဲၣ်န့ၣ် အတၢ်ဟ့ၣ်လီၤသးဝဲအံၤန့ၣ် ပလုၢ်အီၤတတုၤဘၣ်, ပလုၢ်အီၤတန့ၢ်ဘၣ်, ပလုၢ်အီၤတချုးဘၣ်. အဝဲအတၢ်ဟ့ၣ်လီၤသးန့ၣ် လီၤဘီလီၤမုၢ်ဒိၣ်မးလီၤ. တဘျီဘျီန့ၣ် ယသံကွၢ်လီၤက့ၤကစၢ်ယွၤဒ်အံၤ, ကစၢ်ယွၤဧၢ, တၢ်လၢသရၣ်ယူဒၤသၣ်န့ၣ် ဟဲလၢထံဂၤကီၢ်ဂၤနီၤ, ထံကီၢ်အဂၤ, သ့ဒၣ်ကလၤဝါကျိာ်ဘၣ်သ့ၣ်သ့ၣ် ကသ့ဒၣ်ကလၤဝါကျိာ်တခါလီၤ. ဘၣ်မနုၤဃိသတး အဝဲကွဲးဝံၤဝဲဒၣ်လံာ်စီဆှံတဘ့ၣ်အံၤလဲၣ်. နဟ့ၣ်အီၤတၢ်မနုၤ, တၢ်သ့ၣ်ညါတၢ်နၢ်ပၢၢ်ထဲလဲၣ်ညါသးလၢအဝဲမၤဝဲဒၣ်လၢ အန့ၣ်ဘၣ်နီၤ ကွဲးဝံၤဝဲဒၣ်လံာ်စီဆှံ တဘ့ၣ်လၢကီၢ်ပယီၤအဂီၢ်န့ၣ်လဲၣ်. ခီဖျိလၢအဝဲကွဲးအဃိသတးန့ၣ် အခဲအံၤ တုၤဆူအဝဲန့ၣ်န့ၣ် စရီကျိာ် ဖိခရၢကျိာ် ကျိာ်သ့ၣ်တဖၣ်အါမးန့ၣ် ဘၣ် base အသးလၢ အဝဲအတၢ်ကွဲးအဖီခိၣ်ဘၣ်နီၤ. အဃိန့ၣ် ယဂီၢ်န့ၣ် အဝဲန့ၣ်န့ၣ် ယဂီၢ်လီၤလးဒိၣ်မးလီၤ. အဝဲန့ၣ်လီၤလးဒိၣ်မးလီၤ. အဃိသတး ယတဲ တမ့ၢ်လၢယတနာ်ကစၢ်ယွၤအအိၣ်, တမ့ၢ်လၢယတနာ်ကစၢ်ယွၤ ယတဲဒ်န့ၣ်တမ့ၢ်ဘၣ်. တၢ်လီၤလးလၢပတထံၣ်သ့န့ၣ် ကစၢ်ယွၤမၤသ့လီၤန့ၣ် အဝဲန့ၣ်ယဘၣ်တူၢ်လိာ်, ယဘၣ်တူၢ်လိာ်. အဃိသတးတဘျီဘျီယဆိကမိၣ် တၢ်ဂ့ၢ်တဆီဘၣ်တဆီ တၢ်ဟဲကဲထီၣ်အသးဝဲအံၤန့ၣ်န့ၣ် ပထံၣ်ဘၣ်လၢ တၢ်ပိာ်ထွဲမၤပတၢ်ဖံးတၢ်မၤအိၣ်ဒီးတၢ်ပာ်သး ကျၢၤကျၢၤလၢ ဒ်သိးပသရၣ်ဒိၣ်ယူဒၤသၣ်သ့ၣ်တဖၣ် ပဖုကိၣ်သၣ်ဖၠူၣ်သ့ၣ်တဖၣ် အတၢ်ဟ့ၣ်လီၤသး ဒ်န့ၣ်အသိးပဖုမူလၢ် အါကံလီၤအိၣ်ဝဲဒၣ်အါမး လၢတၢ်သးခုကစီၣ်တၢ်ဖံးတၢ်မၤလၢမုၢ်မဆါတနံၤအံၤလၢ ပကီၢ်ပယီၤတဘ့ၣ်အပူၤအသိးန့ၣ် ပှၤကညီပဝဲပှၤကညီကလုာ်သ့ၣ်တဖၣ်အကျါစ့ၢ်ကီးန့ၣ်လီၤ. အဝဲသ့ၣ်န့ၣ် တမ့ၢ်ထဲတဲဝဲဒၣ်လၢအကီၢ်ပူၤဒီးမၤဝဲဒၣ် အဝဲသ့ၣ်ဟ့ၣ်လီၤသးနီၢ်နီၢ်လၢတၢ်အိၣ်မူပူၤလီၤ. ကစၢ်ယ့ၣ်ၡူးခရံာ်အပျဲၢ် 12ဂၤ အကျါ11ဂၤ ဘၣ်တၢ်ဃုထၢအီက့ၤ အဝဲသ့ၣ်တဖၣ်ဘၣ်သံဝဲဒၣ်ဆူၣ်မဲာ်ကဲမဲာ်လီၤ. တဘျီဘျီန့ၣ် ဖဲပမ့ၢ်ဖးဘၣ် အဝဲသ့ၣ်အပျဲၢ်ဘီၣ်12ဂၤလၢဘၣ်တၢ်သံဝဲဒၣ်ဆူၣ်မဲာ်ကဲမဲာ်န့ၣ် ယအိၣ်ဘၣ်လၢအဝဲသ့ၣ်အလီၢ်မး ယတူၢ်ဘၣ်ကကဲဧါ ယဆိကမိၣ်ဘၣ်နီၤ ယမၤကစၢ်ယွၤတၢ်ဖံးတၢ်မၤလီၤ ဘၣ်ဆၣ် ပဝဲပဘၣ်မၤတၢ်မုာ်မုာ်ခုၣ်ခုၣ်လီၤ မ့ၢ်ဘၣ်တဲန့ၣ်နီၤ တဘျီဘျီပှၤတဲပှၤဒီးအိၣ် ဘၣ်ဆၣ်တၢ်တဲပှၤအံၤန့ၣ် တမ့ၢ်ထဲသိး ကဆါထဲသိး ကဘၣ်တူၢ်တၢ်ထဲသိး ပသရၣ်ဒိၣ်သ့ၣ်တဖၣ်လၢညါ အဝဲသ့ၣ်ဟ့ၣ်လီၤဝဲဒၣ်ဘၣ်. အဝဲသ့ၣ်စံးဝဲဒၣ်အသိးန့ၣ် အဝဲသ့ၣ်မၤဝဲဒၣ်လီၤ. ဒ်န့ၣ်အသိးပှၤတနီၤနီၤအိၣ်ဝဲဒၣ်လၢကတိၤဒီး အဝဲသ့ၣ်တၢ်မၤန့ၣ် တဖိးမံလီၤသးန့ၣ်အိၣ် အပျီန့ၣ်အလိၣ်မနံၤဘၣ်နီၤ အဝဲန့ၣ်တရၢန့ၣ်စ့ၢ်ကီးန့ၣ် ပဘၣ်ပာ်သူၣ်ပာ်သးလီၤ. ဘၣ်အိၣ်ဒီး တၢ်စံးတၢ်ကတိၤအဖီခိၣ် ပဘၣ်ကွၢ်လီၤတံၢ်လီၤဆဲးဒီး တၢ်လၢပဘၣ်မၤသ့ၣ်တဖၣ်အံၤန့ၣ် ကကဲထီၣ်က့ၤ တၢ်လၢ ဘၣ်သူၣ်ဘၣ်သးလၢတၢ်အိၣ်မူတၢ်လဲၤကျဲပူၤအဂီၢ်န့ၣ် ပကဘၣ်အိၣ်ဒီးတၢ်ပာ်သးကျၢၤကျၢၤ လၢပတၢ်အိၣ်မူတၢ်မၤသကိးတၢ် ဒ်ပ missionary သရၣ်သ့ၣ်တဖၣ် အဝဲသ့ၣ်ပာ်ဖျါတ့ၢ်လံဝဲဒၣ်အတၢ်အိၣ်မူတၢ်လဲၤကျဲ တၢ်သ့တၢ်ဘၣ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. အဃိန့ၣ် ပထံၣ်ဘၣ်လၢ ဝံယၡါယၤအဆၢဒိၣ်55 န့ၣ် ပာ်ဖျါဝဲဒၣ်အသိးနီၤ ပဘၣ်ဃုထံၣ်ကစၢ်ယွၤ အဝဲန့ၣ် ပထံၣ်သ့အဖၢမုၢ်လီၤ. ပဘၣ်ကိးထီၣ်အီၤလၢ ပဆၢကတီၢ်လၢ ဖဲပအိၣ်မူဆၢကတီၢ်ဒီးပမၤတၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံန့ၣ်ဒီးပာ်ဖျါယၤဒ်အံၤလီၤ. ပနီၢ်ခိတၢ်ပာ်ဖျါထီၣ်ဝဲအံၤန့ၣ်န့ၣ် ပထံၣ်အက့ၢ်အဂီၤဖျါဘၣ်ဆၣ်သနာ်က့ လၢတၢ်က့ၢ်ဂီၤဖျါဝဲဒၣ်အသိးန့ၣ် လၢနီၢ်သးတကပၤစ့ၢ်ကီး ပှၤကဖးဘၣ်ပှၤလၢ တၢ်ဖးလၢအဂ့ၤ တၢ်ဖးလၢအမုာ် ပှၤကထံၣ်သ့ၣ်ညါဒီး ပှၤကဟံးန့ၢ်တၢ်တၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ပအိၣ်မူလၢဟီၣ်ခိၣ်ချၢအံၤန့ၣ် တမ့ၢ်အကတၢၢ်ဖဲအံၤဘၣ်. ပတၢ်အိၣ်မူအံၤန့ၣ် ပမ့ၢ် ပနီၢ်ခိဝဲအံၤန့ၣ် ပတသးလဲၣ် ဘၣ်ဆၣ်သနာ်က့န့ၣ် ပနီၢ်သးစ့ၢ်ကီးန့ၣ် ကဘၣ်လဲၤဆူတၢ်မူအထူအယိာ်န့ၣ် အဝဲန့ၣ် အကါဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤညါအံၤ လၢတၢ်ဂုာ်ဟံးန့ၢ်တၢ်ခွဲးတၢ်ယာ်တၢ်ဆၢကတီၢ်အိၣ်ဆၢကတီၢ်န့ၣ်ဒီး ပဘၣ်ဃုထံၣ်သ့ၣ်ညါလီၤက့ၤ ပတၢ်အိၣ်သး ဒီးပဘၣ်သ့ၣ်ညါလီၤက့ၤ ပတၢ်အိၣ်သး ဒီးပဘၣ်ကတဲာ်ကတီၤပသးထီဘိ ဒီးလၢတၢ်ကတဲာ်ကတီၤသးအဖီခိၣ်န့ၣ်ဒီး ပဘၣ်ပိာ်ထွဲမၤဝဲဒၣ်ပတၢ်ဖံးတၢ်မၤ လၢတၢ်ပာ်သးဂၢၢ်ဂၢၢ်ကျၢၤကျၢၤလၢယွၤအတၢ်ဖံးတၢ်မၤ တၢ်မၤသကိးတၢ်လၢတၢ်အိၣ်ဖှိၣ်အပူၤ တၢ်မၤသကိးတၢ်လၢ တၢ်ကရၢကရိအပူၤ တၢ်မၤသကိးတၢ်လၢပဟံၣ်ဖိဃီဖိအပူၤန့ၣ် အကါဒိၣ်လီၤန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလၢဂီၤနၣ်ရံၣ်အံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်က့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး